တဂၤဒီး, နပၢ်ဒ်လဲၣ် အီၣ်တၢ်ဝံၤဟဲက့ၤကွၢ်ယဲ, အီၣ်တၢ်ဝံၤဟဲက့ၤ နီၣ်တၢ်ကလၢၤလံဧါ, ဒ်လဲၣ်နခံဂၤတအီၣ်တၢ်ဘၣ်, နတၢ်ကလၢၤလံဧါ, ပှၤတၢ်ကလၢၤလံ, တၢ်ဘူၣ်တဲလဲၣ်လီၤ. ဟဲနုာ်အီၣ်ဝံၤဧါ, ဝဲဒၣ်, ဘၣ်မၤလၢလၢ်နီၤနီၤ, အတကဲဘၣ်အီၣ်ဘိၣ်ထီၣ်သးဒီး, နယၤဒုးအီၣ်သးပၢ်မုၢ်ကနမီၢ်လဲၣ်, ဝဲဒၣ်, အတၢ်တကဲဟဲဂ့ၤသၢလဲၣ်, လၢခံဒံးဘူး. အီၣ်ဝံၤလံ, အီၣ်ဝံၤလံ, ဝါ, နီၣ်ရံၣ်စါ, မဲရံၤ နီၣ်ရံၣ်ဖီစါ, မ့ၢ်ကိၢ်, နပှ့ၤဝံၤလံ, ပှ့ၤဒိၣ်ဘၣ်ဒီး, အဝဲဟဲနုာ်, ပှၤယဟဲနုာ်အီၣ်ဝံၤလံ, တၢ်စံၣ်ယၤ. အီၣ်ဝံၤလံနီၤ, အီၣ်ဝံၤလံ, လဲၤတဂၤဒီး, နပၢ်ဒ်လဲၣ် အီၣ်တၢ်ဝံၤဟဲက့ၤကွၢ်ယဲ, အီၣ်တၢ်ဝံၤဟဲက့ၤ, အဝဲက့ၤ တၢ်တဲမ့ၢ်ဘျီဘျီ, နီၢ်ဒါ, နီၢ်မဲရံ, ကွၢ်လံဘျီ, ပၢ်ဟးတီလၢန့ၣ်, ပၢ်ဒိၣ်နံၣ်ဧါ လဲၤလၢအလၢစဲက့ၤ ဟးလံ, သုပၢ်ဒိၣ်ပိာ်ခွါဒုး, ဖိမုၣ် ခးဒံး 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 ခးဒံး, ဟးလံဖိမုၣ်, န့ၣ်ယဖိမုၣ်ပှ့ၤဆ့ကၤတဖျၢၣ်ခံ, ပၢ်မ့ၢ်ဘၣ်အံၤဒီး, ပၢ်ဖျၢၣ်ခံလီၤ သ့ၣ်ညါဘၣ်ဒီး, ပၢ်ဟးလၢစဲးဝါ ပဆၢဆၢဒီဒူၣ်ဒီး, ပၢ်ဒုးနကွၢ်ဘၣ်ဘံဟးယူၤဒၣ်, အပၢ်ဖးဟးတွံၢ်အီၤန့ၣ်, ကလီၤတဲာ်တသ့ၣ်ညါလၢ, အဖးနံၤလၢ မ့ၢ်တံၢ်ဝဲလဲၣ်တၢ်အံၤ နၢ်လံစးအိၣ် 11 နံၣ်လံ ပှဲၤထီၣ် 11 နံၣ်ဖဲလါမဟါ, လါ December တလါညါအံၤန့ၣ် နၢ်လံစးပှဲၤထီၣ်ဝဲဒၣ် 7 သီ, တနံၤညါလါ December, တနံၤညါလါ December ထၣ်သီ 10, December သီ 10 မဟါ 7 သီ နနီၢ်ပှဲၤထီၣ် 11 နံၣ်. Papa, Papa, Look at that bounty. Look at that bounty. ဟန့ၣ်ဒံးအီၤ, ပပၢ်လဲၤလဲၤလဲၤ. Because the gravity is wonky. ဃိးနံၣ်တဂၤ, ဃုနံၣ်တဂၤအံၤ, မ့ၢ်ကွၢ်ဘျး, နီၢ်ဒါအုလီၤဂာ်မိၢ်, မ့ၢ်ပၢ်လၢကွၢ်, ဂၤဖံဂၤ. မ့ၢ်ကွၢ်ဘျး. နီၢ်ဒါဝဲ. Mary, show them what you got for Daddy. ဂၤဂၤမး. နီၢ်နီၢ်, ကွၢ်လၢ တဲလၢ Mary. ဟံးန့ၢ်ပာ်လီၤကဲကစၢ်ဂီၢ်နၤ. Spider-Man. Pencil. Letter. Unicorn. လၢအခါ တဲဒၣ်ပှၤနဟံၣ်ဖိဃီဖိလၢအဂၤန့ၣ် အန့ၢ်ဘၣ် food stamp တခါအံၤ အန့ၢ်ဝဲလၢအမါန့ၣ် န့ၢ်ဝဲယၤတဲအီၤ ခုပာ်မုၢ်ဂဲၤဆၢလံ, ကဲ, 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 တၢ်မၤဂၤတကိးတဟူတဂီၤ, နီၢ်ဃးညီ, နီၢ်လံလံတနံၤညါနဃးဒၣ်လဲၣ်မး, လံလံ, တနံၤညါနဃးဒၣ်လဲၣ် မ့ၢ်ကဲကဲဒ်ဂ့ၤမးမးလၢလိၣ်မညီန့ၣ်,